Welcome back to the Karen Post YouTube channel. ဒီပုၢ်ဝဲၢ်လၢဒိကနၣ်တၢ်တဲပူမုၣ်သ့ၣ်တဖၣ်အဂီၢ်, ခဲအံၤန့ၣ် ပကဒိကနၣ်ဝဲဒၣ်တၢ်တဲပူလၢအမ့ၢ်ဝဲဒၣ် ပယိၤမုၣ်ဖိန့ၣ်လီၤ. ဘၣ်တၢ်ကွဲးလၢ Star ဖု တၢ်စံးဝဲတဘျီ ပိာ်မုၣ်ဖိအိၣ်ဝဲတဂၤ ဒီးအမံၤမ့ၢ် နီၢ်ဃံလၤဖိလီၤ. အနီၢ်ကစၢ်ဒၣ်ဝဲဃံလၤလီၤအဲၣ်ဒ်အမံၤအသိး, ဘၣ်ဆၣ်မ့ၢ်ပှၤတဂၤလၢအတၢ်ဟဲဝံအၢဒိၣ်မးလီၤ. အဝဲဖံးအီၣ်မၤအီၣ်ဘၣ်ဝဲဖှီၣ်ဖှီၣ်ယာ်ယာ်, မိၢ်တအိၣ်ပၢ်တအိၣ်ဘၣ်, ဒိၣ်ထီၣ်လၢပှၤစုကစုခီၣ်ကစုန့ၣ်လီၤ. ဘၣ်ဆၣ်နီၢ်ဃံလၤဖိအံၤ မ့ၢ်ထံၣ်ဘၣ်တၢ်ကီတၢ်ခဲတမံၤမံၤ, အဝဲယၢၤထီၣ်ကစၢ်ယွၤဒီးစံးဝဲဒၣ်, ကစၢ်ယွၤဧၢ, မၤစၢၤယၤ, တမ့ၢ်တဘျီဘၣ်ကိးဘျီဒဲးလီၤ. တုၤအသးအိၣ် 23 နံၣ်ဒီးထီၣ်ပှၢ်ဒီးပှၤသးစၢ်တဂၤလီၤ. ဘၣ်ဆၣ်အိၣ်ဃုာ်ဘၣ်ဒီးပှၤသးစၢ်အံၤန့ၣ် ထဲအလါ 10, ဒီးပှၤသးစၢ်န့ၣ်သံသဒၣ်ကွံာ်အီၤလီၤ. ဖဲပှၤသးစၢ်အံၤသံန့ၣ် နီၢ်ဃံလၤတဂၤအိၣ်တ့ၢ်ဒီးအဟုးအသါလီၤ. နီၢ်ဃံလၤအံၤ ကဆံးစၢ်အမုၢ်အလါဘၣ်ဒီး ဆံးစၢ်ထီၣ်ဝဲဖိခွါဖိတဂၤလီၤ. နီၢ်ဃံလၤအံၤဟ့ၣ်န့ၢ်ဝဲအမံၤလၢစီၤကူၣ်သ့လီၤ. မ့ၢ်လၢမိၢ်နီၢ်ဃံလၤအံၤ အိၣ်ဒီးတၢ်တိာ်တၢ်မုၢ်လၢ်လၢဖိအံၤ မ့ၢ်ဒိၣ်ထီၣ်ဒီးကကဲထီၣ်ပှၤဒိၣ်ပှၤထီ, ဒီးကပှဲၤဒီးတၢ်ကူၣ်ဘၣ်ကူၣ်သ့ တုၤဒၣ်လဲာ်ကကဲထီၣ်ဘၣ်စီၤပၤန့ၣ်လီၤ. ဘၣ်ဆၣ်နီၢ်ဃံလၤအံၤ အတၢ်မုၢ်လၢ်တလၢပှဲၤဝဲဒၣ်ဘၣ်. ဖိခွါအံၤကွၢ်ဒိၣ်ထီၣ်ဘၣ်ဝဲတုၤ 10 နံၣ်, ဒီးအဝဲသံသဒၣ်ကွံာ်အဖိခွါအံၤလီၤ. အဝဲတၢ်ကွၢ်ဒိၣ်ထီၣ်ဖိခွါဖိအနံၣ် 10 အတီၢ်ပူၤအံၤ သိၣ်လိဖိခွါဖိလၢ နမ့ၢ်ထံၣ်ဘၣ်တၢ်ကီတၢ်ခဲတမံၤလၢ်လၢ်န့ၣ် ကိးထီၣ်ကစၢ်ယွၤနီၤ. မိၢ်ဒုးမ့ၢ်ထံၣ်ဘၣ်တၢ်ကီတၢ်ခဲတမံၤလၢ်လၢ်န့ၣ် ကိးထီၣ်ကစၢ်ယွၤအဃိ မိၢ်သ့ၣ်ညါလၢကစၢ်ယွၤအံၤအိၣ်ဒီးမိၢ်လီၤ. စီၤကူၣ်သ့အံၤ အမိၢ်ပာ်လီၤတဲာ်တ့ၢ်အီၤဖဲအသးဖိအိၣ် 10 နံၣ်အဃိ မၤအီၣ်မနုၤမးတသ့ဒံးဘၣ်. ဘၣ်ဆၣ်လၢစီၤကူၣ်သ့အိၣ်တၢ်လီၢ်တယံာ်တဘူန့ၣ် အိၣ်ဒီးပှၤသးပှၢ်တဂၤလၢဘုၣ်အီၣ်ကျီၢ် ဒီးစံးဆါအီၣ်ကျီၢ်အနုၢ်ထံတဂၤအံၤ ကိးဃာ်အီၤဒီးမၢအီၤလၢ ကမၤတၢ်ကဆှဲကဆှီ ဒီးစံၣ်ကျီၢ်နုၢ်ထံအဃိ ကျီၢ်မိၢ်အံၤထူတကျၢ်တၢ်လီၢ်အဃိ တၢ်နုၢ်ထံလီၤဂာ်တစဲးဖိလီၤ. အဃိပှၤသးပှၢ်အံၤတီၢ်စီၤကူၣ်သ့ တုၤသံကဲဂဲၤက့ၤလီၤ. စးထီၣ်လၢစီၤကူၣ်သ့အံၤ အသးအိၣ် 12 နံၣ်န့ၣ် အဝဲဘၣ်ဆှၢကျီၢ်နုၢ်ထံဆူစီၤပၤအနီလီၤ. တနံၤတနံၤ စံၣ်ကျီၢ်နုၢ်ထံမ့ၢ်ဝံၤ အဝဲလဲၤဆှၢဝဲဆူစီၤပၤအနီလီၤ. မ့ၢ်ဟဲက့ၤတုၤဘၣ်မၤကဆှဲကဆှီကျီၢ်အအ့ၣ်အဆံၣ်တဖၣ် မ့ၢ်ဝံၤမးပှၤသးပှၢ်အံၤ ဒုးအီၣ်အီၤမ့ၤလီၤ. မၤဝဲမ့ၢ်တဝံၤအဃိ တအီၣ်ဘၣ်မ့ၤဘၣ်. ဘၣ်တနံၤ ပှၤသးပှၢ်အံၤဟ့ၣ်အီၤတိၢ်ဖိတဘ့ၣ်လီၤ. အဃိအဝဲအသးခုဒိၣ်မးလီၤ. ဒ်န့ၣ်အသိး အဝဲစံၣ်ကျီၢ်နုၢ်ထံအသးဖှံဝဲဒိၣ်မးလီၤ. စံၣ်ကျီၢ်နုၢ်ထံဝံၤဒီး အဝဲစိာ်ထီၣ်ဝဲဒီးလဲၤဝဲဆူစီၤပၤအနီလီၤ. အတၢ်လဲၤတဘျီအံၤ တဒ်သိးလၢညါလၢၤဘၣ်. လၢညါအတၢ်လဲၤဆှၢတၢ်နုၢ်ထံအံၤ တၢ်ဆိကမိၣ်ဆိကမးတအိၣ်လၢအပူၤဘၣ်. ခဲအံၤတဘျီ အဝဲဆိကမိၣ်ထီၣ်ဝဲ တိၢ်ဖိတဘ့ၣ်အံၤ ယပှ့ၤန့ၢ်ဆီမိၢ်ဖိတဘ့ၣ်ဒီးဆီဖါဖိတဘ့ၣ်လီၤ. ဒီးဆီဖိသ့ၣ်တဖၣ်အံၤ မ့ၢ်ဒံၣ်ထီၣ်ဖးထီၣ်ဒီး ယမ့ၢ်ဆါဘၣ်အီၤအဃိ ယကပှ့ၤထိဖိတဒုလီၤ. ထိဖိမ့ၢ်ဒိၣ်ထီၣ်ယဆါအီၤတိၢ်ဖိတဖၣ်မ့ၢ်န့ၣ် ယကပှ့ၤကျီၢ်မိၢ်တဒု, ဒီးယကစံၣ်ဆါအနုၢ်ထံလီၤ. ဖဲအဝဲဆိကမိၣ်ထီၣ်တၢ်အခါ အဝဲလဲၤတုၤလၢစီၤပၤအနီကပၤ တခိၣ်မုၣ်ဖးဒိၣ်တမုၢ်အဖီလာ်လီၤ. မ့ၢ်လၢစီၤကူၣ်သ့အံၤ လၢအတၢ်ဆိကမိၣ်မှံတၢ်အသးန့ၣ် အိၣ်ဒၣ်လၢအတၢ်ဆိကမိၣ်ပူၤအဃိ အခီၣ်လဲၤဘၣ်တိၢ်လၢတခိၣ်အဂံၢ်, ဒီးအကျီၢ်နုၢ်ထံတဖၣ်လီၤဂာ်ကွံာ်ဝဲခဲလၢာ်လီၤ. အဃိစီၤကူၣ်သ့အံၤ ကလဲၤဆူစီၤပၤအနီပူၤ လဲၤဝဲတဘူၣ်လၢၤဘၣ်. ကက့ၤဆူပှၤသးပှၢ်အအိၣ်န့ၣ် အဝဲသ့ၣ်ညါလီၤအသးလီၤ. အဝဲအိၣ်ဒီးတၢ်မဲာ်ထံမဲာ်နိလီၤ. အသးပူၤတခီစံးဝဲဒၣ်လၢ ကစၢ်ယွၤဧၢ, မၤစၢၤဘၣ်ယၤ. နမ့ၢ်တမၤစၢၤယၤဒုး ပှၤသးပှၢ်အံၤကမၤသံယၤလီၤ. ဒီးစီၤကူၣ်သ့အံၤ ဆ့ၣ်နီၤအိၣ်လၢတခီၣ်ထူၣ်အဖီလာ် ဒီးတၢ်မဲာ်ထံမဲာ်နိန့ၣ်လီၤ. လၢစီၤပၤအနီတခီမ့ၢ်လၢ ဆှၢတၢ်နံၣ်ထံဖိတဂၤ တဟဲပၢၢ်ထီၣ်အဃိ စီၤပၤအံၤ မ်ပှၤလဲၤကွၢ်ပှၤဆှၢတၢ်နံၣ်ထံဖိအံၤလီၤ. ဘၣ်ဆၣ်ပှၤလဲၤကွၢ်တၢ်ဖိတဖၣ်ဟဲက့ၤဒီးစံးဘၣ်စီၤပၤလၢ ဖိသၣ်အံၤ အခီၣ်ဘၣ်တိၢ်ဒီးလီၤဃံၤဝဲဒီး ကျီၢ်နုၢ်ထံတဖၣ်လီၤဂာ်ကွံာ်အဃိ ဟဲဆူစီၤပၤအနီတဘူၣ်လၢၤဘၣ်. ဒ်န့ၣ်အသိးက့ၤဆူပှၤသးပှၢ်အိၣ်တဘူၣ်လၢၤဘၣ်. အိၣ်ဒီးတၢ်မဲာ်ထံမဲာ်နိလီၤ. စီၤပၤတခီစံးဘၣ်အပှၤသ့ၣ်တဖၣ်လၢ ကလဲၤဒီးဟဲက့ၤကိးဖိသၣ်အံၤဆူအအိၣ်လီၤ. ဖိသၣ်အံၤဟဲတုၤဆူစီၤပၤအအိၣ်အဃိ စီၤပၤအံၤသံကွၢ်အီၤတၢ်ဂ့ၢ်တၢ်ကျိၤတဖၣ်ဒီး စီၤကူာ်သ့အံၤစံးဘၣ်စီၤပၤလၢ ပှၤသးပှၢ်ဟ့ၣ်ဒုးသူအီၤတိၢ်ဖိတဘ့ၣ်ဒီး အဝဲဆိကမိၣ်မှံတၢ်ဒ်သိးတိၢ်ဖိအံၤကအါထီၣ်အဂီၢ်လီၤ. ဖဲန့ၣ်အခါ အဝဲအခီၣ်ဘၣ်တိၢ်ဒီးလီၤဃံၤဝဲလီၤ. စီၤပၤတခီသ့ၣ်ညါဘၣ်ဝဲလၢစီၤကူာ်သ့အံၤ မိၢ်ပၢ်တအိၣ်လၢၤဘၣ်အဃိ အဝဲသံကွၢ်ဝဲစီၤကူာ်သ့လၢ နကအိၣ်ဒီးယၤဧါ. ယကလုၢ်ဖိနၤလီၤ. ဖဲန့ၣ်အဆၢကတီၢ် ပှၤသးပှၢ်အံၤ ဟဲလၢတၢ်သးဒိၣ်သးဖျိးအပူၤ ဒီးဟဲဃုစီၤကူာ်သ့လီၤ. အဃိစီၤပၤအံၤစံးဘၣ်အီၤလၢ နကဟ့ၣ်လုၢ်ဖိယၤစီၤကူာ်သ့အံၤဧါ. ပှၤသးပှၢ်တခီစံးဘၣ်စီၤပၤလၢ နမ့ၢ်အဒိလုၢ်ဖိအီၤအဃိ ကိးတ့ၢ်ဃာ်အီၤတက့ၢ်. ဘၣ်ဆၣ်ကျီၢ်နုၢ်ထံလၢအမၤလီၤဂာ်ဝဲဒုး နကဘၣ်ဟ့ၣ်ယၤအပှ့ၤလီၤ. စီၤပၤအံၤသးခုဝဲဒိၣ်ဒိၣ်အါအါဒီးဟ့ၣ်လီၤပှၤသးပှၢ်အံၤ အကျီၢ်နုၢ်ထံအပှ့ၤလီၤ. စီၤကူာ်သ့အံၤ စီၤပၤလုၢ်ဖိန့ၢ်အီၤဒီး ကဲထီၣ်ဘၣ်ဝဲစီၤပၤအဖိလံ. ဒ်န့ၣ်အသိး စီၤပၤအံၤအဲၣ်ဘၣ်အီၤ ဒ်အဖိတံၢ်နီၢ်တဂၤအသိးလီၤ. မ့မ့ၢ်စီၤပၤအမါနီၢ်ပၤမုၣ် ဒီးအဖိမုၣ်ထဲတဂၤလၢအသးနံၣ်အလါကစၢ်န့ၢ်စီၤကူာ်သ့တနံၣ်အံၤ ကွၢ်စီၤကူာ်သ့တလိၤဘၣ်လီၤ. ဘၣ်ဆၣ်စီၤကူာ်သ့တဂၤအံၤ အိၣ်သ့သ့ဘၣ်ဘၣ်ဒီး ဒိၣ်ထီၣ်ဘၣ်ဝဲတုၤလၢအသးအိၣ် 21 နံၣ်လံန့ၣ်လီၤ. ဘၣ်တနံၤ ဖဲဟါလီၤခီမုၢ်ကလီၤနုာ်အဆၢကတီၢ် ဖိန့ၢ်စီၤကူာ်သ့အံၤ ဟးထီၣ်ဆူတၢ်ချၢထဲတဂၤဧိၤလီၤ. အတၢ်ဟးကသုၣ်ကသီအသးအံၤ မ့ၢ်ဒၣ်တၢ်ဟးကွၢ်ကီမုၢ်လီၤနုာ်ဟါ အတၢ်ဃံတၢ်လၤဖိတဖၣ်လီၤ. အဃိအဝဲဟးထီၣ်ဒ်ပှၤပတီၢ်မုၢ်တဂၤအသိးလီၤ. အဃိပှၤကွၢ်အီၤပှၤတသ့ၣ်ညါလၢစီၤပၤအဖိခွါဘၣ်လီၤ. အဝဲဟးထီၣ်လၢပှၤဟးထီၣ်ဟးလီၤစှၤအလီၢ် လၢထံကၢၢ်နံၤလီၤ. ဘၣ်ဆၣ်လၢတၢ်တဆိကမိၣ်အပူၤ အဝဲနၢ်ဟူ ပှၤသူပံၤကသံၣ်မူၤဘိခံဂၤကတိၤတၢ်လၢထံကၢၢ်နံၤသ့ၣ်ဖးဒိၣ်တထူၣ်အဖီလာ်လီၤ. အဃိအဝဲလဲၤသုးဘူးအသးတစဲးဘၣ်တစဲး ကနၣ်ဝဲပှၤသူကသံၣ်မူၤဘိခံဂၤကတိၤလိာ်အသးလၢ ခွါဧၢ, ပဘၣ်ဖီၣ်ဃာ်တဘီခဲအံၤဘီ, ပမ့ၢ်အိၣ်ဒီးကဘီဖးဒိၣ်တဘ့ၣ်အဃိ ပကဲထီၣ်လၢဟီၣ်ခိၣ်ဒီဘ့ၣ်ပှၤကဲဒိၣ်ဖးဒိၣ်တဂၤလီၤ. အဂၤတခီစံးဘၣ်အီၤလၢ နအီပံၤနမူၤဒီးနဟါနါစိၤကတိၤတၢ်, တမ့ၢ်ယဟါနါစိၤကတိၤတၢ်ဘၣ်. ကဲ မ့မ့ၢ်ဒ်န့ၣ်အဃိ နသးတဲယၤတဘီစါ. ဒ်အံၤလီၤ တံၤသကိးဧၢ, ပမ့ၢ်အိၣ်ဒီးကဘီဖးဒိၣ်တဘ့ၣ်အဃိ လိၣ်ဝဲဒၣ်ပှၤလၢပနာ်န့ၢ်အီၤအဂၤ 40 လီၤ. ပှၤအဂၤ 40 အံၤ ပမၤအီၤမ့ၢ်န့ၣ်အဃိ ပကဘီအံၤ ပကဘၣ်တီထီၣ်တၢ်အီၣ်တၢ်အီလၢပှၤအဂၤ 40 အဂီၢ်ဒီး ပကဘၣ်လဲၤနီၣ်ဆူကီၢ်လၤသူကီၢ်မ့ၢ်ဝံၤ ဖဲန့ၣ် ကီၢ်လၤသူတဖၣ် ဘုၣ်ကျီၢ်အါမးအဃိ လဲၤဃ့ပှ့ၤန့ၢ်ကျီၢ်အအံၤတဖၣ် ဒီးဘုဖ့တဖၣ်ဒီးတီထီၣ်ဆူကဘီအပူၤမ့ၢ်ဝံၤ ကဘီအံၤ နကဘၣ်နီၣ်ထီၣ်ဆူ ပကိးအကီၢ်လၢပယိၤတဖၣ်ဟဲအိၣ်ဘှံးအိၣ်သးလၢမုၢ်ဆါအလီၢ်လီၤ. မ့ၢ်တုၤလၢမုၢ်နၤန့ၣ် အဝဲသ့ၣ်က့ၤအိၣ်ဝဲလၢ ပယိၤမိၢ်အကီၢ်လီၤ. ပယိၤမိၢ်အကီၢ်အံၤအဖီခိၣ်န့ၣ် အိၣ်ဒီးလၢၢ်တၢ်မျၢ်တဖၣ်အါအါဂီၢ်ဂီၢ်လီၤ. အဃိကဘီအံၤမ့ၢ်တုၤလၢမုၢ်နၤဒီး နီၣ်ထီၣ်နကဘီဆူပယိၤအကီၢ်မ့ၢ်ဝံၤ မၢပှၤအဂၤ 40 အံၤ ပာ်လီၤဘုဖ့တဖၣ် တတီၤဘၣ်တတီၤလၢကီၢ်အဖီခိၣ်ဒီး ဒွဲၣ်ထီၣ်ဘုဖ့တဖၣ်လၢတၢ်လီၢ်ကိးပူၤဒဲးတက့ၢ်. လၢနဒွဲၣ်ထီၣ်ဘုဖ့မ့ၢ်ဝံၤ မၢနပှၤအဂၤ 40 အံၤ ထီၣ်ဆူကဘီအလိၤချ့ချ့ဒီးနီၣ်ထီၣ်ကဘီဆူ ပယိၤမိၢ်အကီၢ်တက့ၢ်. စးထီၣ်လၢနဒွဲၣ်ဘုဖ့တဖၣ်အံၤဝံၤအလီၢ်ခံန့ၣ် ပယိၤတဖၣ်အံၤ တၢ်နၢမူဘၣ်အီၤလၢတၢ်ဒွဲၣ်ဘုဖ့အစိအံၤအဃိ အဝဲသ့ၣ်အိၣ်ဝဲတကဲလၢၤဘၣ်. အဃိအဝဲသ့ၣ်ကလဲၤဆူပယိၤမိၢ်အကီၢ်ဒီး မၢနပှၤအဂၤ 40 အံၤ ယိ တီၣ်ထီၣ်လၢၢ်တၢ်မျၢ်သ့ၣ်တဖၣ် ဆူနကဘီအလိၤတက့ၢ်. မ့ၢ်ဝံၤ ဟဲက့ၤပာ်က့ၤနကဘီဆူတၢ်လီၢ်လၢအယံၤဒီးပယိၤမိၢ်အကီတက့ၢ်. မ့ၢ်ဝံၤ နပှၤအဂၤ 40 အံၤ မၢအီၤလၢလၢၢ်တဖျၢၣ်န့ၣ် မၤဘၢအီၤလၢကျီၢ်အ့ၣ်မ့ၢ်ဝံၤ လိဃ့ထီၣ်အီၤလၢမုၢ် မ့ၢ်ဃ့ထီၣ်မးဟဲက့ၤစိာ်အီၤတက့ၢ်. ပှၤမ့ၢ်ကွၢ်နုာ်နကဘီပူၤ ပှၤကထံၣ်ဒၣ်ကျီၢ်အ့ၣ်သ့ၣ်တဖၣ်အံၤလီၤ. စီၤကူၣ်သ့တဂၤအံၤ နၢ်ဟူပှၤခံဂၤကတိၤတၢ်ဒ်သိးအံၤအဃိ လၢသီတနၤကျၢၤညါမံတန့ၢ်ဘၣ်. တုၤမုၢ်ဆ့ၣ်ထီၣ်အဝဲလဲၤဆူအပၢ်စီၤပၤအအိၣ်ဒီး တီၤလီၤလၢစီၤပၤအမဲာ်ညါဒီးစံးဝဲဒၣ်လၢ ပၢ်ဧၢ, ယအဲၣ်ဒိးဃ့နၤတၢ်တမံၤလီၤ. ပၢ်တခီစံးဘၣ်အီၤလၢ ဖိခွါဧၢ, နသ့ၣ်ညါလၢပၢ်အဲၣ်နၤလီၤ. အဃိ ဖဲနအဲၣ်ဒိးသးလီတၢ်တမံၤလၢ်လၢ် ပၢ်ကဟ့ၣ်နၤတုၤလၢထံကီၢ်တဝာ်သ့လီၤ. အဃိ စီၤကူၣ်သ့အံၤ သးခုဝဲဒိၣ်ဒိၣ်အါအါဒီးစံးဘၣ်စီၤပၤလၢကဟ့ၣ်အီၤလၢ အပှၤလၢနာ်န့ၢ်ဝဲအဂၤ 40 ဒီးကဘီဖးဒိၣ်တဘ့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤန့ၣ် စီၤပၤအမါဒီးအဖိမုၣ်တဖၣ် နၢ်ဟူဝဲအဃိ ဟဲဆူစီၤပၤအအိၣ်ဒီး စံးဘၣ်စီၤပၤလၢ နဖိခွါလၢနလူၤဖိအီၤ ဒီးနအဲၣ်အီၤတဂၤအံၤ ဃ့နၤပှၤအဂၤ 40 လၢနနာ်န့ၢ်အီၤန့ၣ် နသ့ၣ်ညါမနုၤလဲၣ်. အဝဲကပူထီၣ်နၤဒီးကမၤသံနသးသမူလီၤ. စီၤပၤအံၤ ကွၢ်အမါဒီးအဖိမုၣ်တဖၣ်ဒီးအသးဒိၣ်ထီၣ်ဒိၣ်ဒိၣ်ကလဲာ်, ဒီးစံးဘၣ်အဖိမုၣ်ဒီးအမါလၢ ယဖိခွါလၢယဃုထၢဒီးလူၤဖိအီၤတဂၤအံၤ လ့ၤတက့ၤတမၤအၢယၤဘၣ်. ဒီးစီၤပၤအံၤ မၢအမါဒီးအဖိမုၣ်သ့ၣ်တဖၣ် က့ၤအိၣ်လၢအနီဒၣ်ဝဲစုာ်စုာ်, ဒီးဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤ သုတဟဲစံးကတိၤတၢ်နီတမံၤတဂ့ၤလီၤ. စီၤကူၣ်သ့တဂၤအံၤ မ့ၢ်လၢမၤန့ၢ်ကဘီဖးဒိၣ်တဘ့ၣ်ဒီး ပှၤအဂၤ 40 အဃိ အဝဲကတဲာ်ကတီၤထီၣ်အသးလၢကလဲၤဆူကီၢ်လၤသူအကီၢ်လီၤ. အဃိအဝဲသ့ၣ်တဖၣ်တၢ်အီၣ်တၢ်အီလၢအလိၣ်တဖၣ်တီၣ်ထီၣ်ဝဲဆူကဘီအလိၤလံလီၤ. မုၢ်ဆ့ၣ်ထီၣ်အဝဲဟးထီၣ်ဒီး ပှၤလၢအနာ်န့ၢ်ဝဲတဖၣ်ဆူကီၢ်လၤသူကီၢ်လၢအတၢ်လဲၤတဆီဘၣ်တဆီတုၤဃီၤလံ. အဝဲသ့ၣ်မၤန့ၢ်ဘုဖ့ဒီးကျီၢ်အအ့ၣ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်အံၤ ဖဲမုၢ်တချုးလီၤနုာ်ဖိန့ၣ် အဝဲသ့ၣ်နီၣ်ထီၣ်ကဘီဆူပယိၤကီၢ်န့ၣ်လီၤ. ဖဲအတုၤဆူပယိၤကီၢ်န့ၣ် စီၤကူၣ်သ့အံၤစံးဘၣ်အပှၤသ့ၣ်တဖၣ်လၢ ကယိလီၤဘုဖ့သ့ၣ်တဖၣ်ဆူကီၢ်အလိၤ ဒီးကဒွဲၣ်ထီၣ်ဝဲဒၣ်လၢကီၢ်အံၤအဖီခိၣ်လၢတၢ်လီၢ်ကိးပူၤဒဲးလီၤ. အဃိပှၤ 40 ဂၤအံၤ ယိလီၤဘုဖ့သ့ၣ်တဖၣ် ဒီးဒွဲၣ်ထီၣ်ဝဲဝံၤဒီးဟဲက့ၤထီၣ်ဆူကဘီအဖီခိၣ်ဒီးဟးထီၣ်ဝဲလၢပယိၤကီၢ်န့ၣ်လီၤ. ဖဲအဆၢကတီၢ်န့ၣ် ပယိၤလၢအအိၣ်လၢပယိၤမိၢ်ကီၢ်တဖၣ် ဟဲလီၤဆူပယိၤကီၢ်လၢပှၤဒွဲၣ်ဖ့နၢမူသ့ၣ်တဖၣ်အဃိလီၤ. မ့မ့ၢ်ဖဲပယိၤမိၢ်ကီၢ်တခီ ပယိၤတအိၣ်လၢၤနီတဘိဘၣ်အဃိ စီၤကူၣ်သ့ဒီးအပှၤတဖၣ် လဲၤလီၤဆူကီၢ်အံၤအဖီခိၣ်ဒီး ယိထီၣ်လၢၢ်တၢ်မျၢ်တဖၣ်ဆူကဘီအဖီခိၣ်ဝံၤ ဟးထီၣ်ဆူတၢ်လီၢ်အဂၤလၢအပူၤဒီးပယိၤသ့ၣ်တဖၣ် အိၣ်တၢ်လီၢ်ဒီးတ့ၢ်လီၤလၢၢ်ဒီးအိၣ်ဘှံးအိၣ်သးဖဲတၢ်လီၢ်န့ၣ်လီၤ. တုၤလၢမုၢ်ဆ့ၣ်ထီၣ်ဒီး စီၤကူၣ်သ့တဂၤကိးပၢၢ်ထီၣ်အပှၤတဖၣ်ဒီး မၢအဟံးထီၣ်ကျီၢ်အ့ၣ်တဖၣ်ဒီး မၤဘၢလၢၢ်တၢ်မျၢ်တဖၣ်လၢကျီၢ်အ့ၣ် ဒီးလံၣ်လိာ်ကျါဝဲလၢကျီၢ်အ့ၣ်ဒီးလိဃ့ထီၣ်ဝဲဒၣ်လီၤ. လၢၢ်လၢအအိၣ်လၢကဘီပူၤတဖၣ်အံၤ မၤဘၢဝဲလၢကျီၢ်အ့ၣ်ဝံၤလိဃ့ထီၣ်ဝဲဝံၤ ဒၢနုာ်က့ၤဝဲဆူကဘီပူၤလီၤ. ပှၤမ့ၢ်ကွၢ်ဒီးပှၤသ့ၣ်ညါဘၣ်ထဲကျီၢ်အ့ၣ်ကိၣ်လိာ်တဖၣ်လီၤ. ဒီးအဝဲသ့ၣ်တဖၣ်အံၤမ့ၢ်လၢအတၢ်မၤဝံၤလံအဃိ ဟဲက့ၤဆူစီၤပၤအနီၢ်လၢအဝဲသ့ၣ်တၢ်အိၣ်တၢ်ဆိးအလီၢ်န့ၣ်လီၤ. တုၤအတုၤလၢအအိၣ်တၢ်လီၢ်ဒီး စီၤပၤဒီးနီၢ်ပၤမုၣ်ဒီးအဖိမုၣ်တဖၣ် ဟဲသဂၢၢ်အဝဲသ့ၣ်လီၤ. ဒီးစီၤပၤအမါဒီးအဖိမုၣ်အံၤ ထံၣ်ဘၣ်ဝဲလၢကဘီပူၤအိၣ်ထဲကျီၢ်အ့ၣ်ကိၣ်လိာ်သ့ၣ်တဖၣ်ဒီး ပှၤအဂၤ 40 အံၤ ယိဒၢနုာ်ကျီၢ်အ့ၣ်ကိၣ်လိာ်တဖၣ်ဆူနီၢ်အပူၤအဃိ နီၢ်ပၤမုၣ်အံၤစံးဘၣ်အဝၤစီၤပၤလၢ နလုၢ်ဖိနဖိခွါတဂၤအံၤဒုး တမ့ၢ်ကမၤဂ့ၤနၤဘၣ်လဲၣ်. လဲၤတၢ်ယံာ် 3 လါ ဟဲက့ၤစိာ်ကျီၢ်အ့ၣ်ကဘီတဆိအပှဲၤလီၤ. ဟါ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 , န့ၢ်ဘၣ်ဖးလဲဝဲစီၤပၤလီၤ. စီၤပၤတခီစံးဘၣ်အီၤလၢ ကွၢ်တုၤအကတၢၢ်တက့ၢ်. ယဖိခွါအံၤတမ့ၢ်ပှၤနါစိၤဘၣ်. တုၤလၢမုၢ်ဟါအီၣ်အီဝံၤ စီၤကူၣ်သ့အံၤ ကိးဝဲအပၢ်စီၤပၤဒီးအမါဒီးအဖိမုၣ်တဖၣ်ဒီး ဟဲစိာ်ကျီၢ်အ့ၣ်ကိၣ်လိာ်တကလုာ်လၢ မၤသဲးဖးဝဲဒီးဒုးနဲၣ်ဝဲဒၣ်စီၤပၤဒီးနီၢ်ပၤမုၣ်ဒီးအဖိမုၣ်လီၤ. စးထီၣ်လၢအိးထီၣ်ကျီၢ်အ့ၣ်အံၤ လၢကျီၢ်အ့ၣ်အပူၤ ဟဲထီၣ်လၢၢ်တၢ်မျၢ်တဖျၢၣ် ကပီၤကတြံးကတြူနါမးလီၤ. အဃိစီၤပၤဒီးအမါအဖိမုၣ်တဖၣ် ထံၣ်တၢ်သ့ၣ်တဖၣ်အံၤ ဒီးလၢအသးပူၤ ကမၢကမၣ်ဝဲဒိၣ်ဒိၣ်အါအါအဃိ သံကွၢ်စီၤကူၣ်သ့အံၤလၢ ကဘီအပူၤကျီၢ်အ့ၣ်ကိၣ်လိာ်တဖၣ်န့ၣ် မ့ၢ်ဒၣ်လၢၢ်တၢ်မျၢ်ခဲလၢာ်လီၤဧါ. စီၤကူၣ်သ့တခီစံးဘၣ်အီၤလၢ မ့ၢ်လီၤမိၢ်ဧၢ, စးထီၣ်ဖဲန့ၣ် နီၢ်ပၤမုၣ်အံၤ စံးဘၣ်ဝဲလၢ နဖိခွါအံၤ ပကဒုးကဲထီၣ်လၢ ပဖိမးတဂ့ၤဘၣ်ဧါ. စီၤပၤတခီ သူၣ်ဒိၣ်သးထီၣ်အမါဒီးစံးဝဲဒၣ်လၢ ပဖိခွါန့ၣ်ပဖိခွါလီၤ, နဟးကတိၤတၢ်မနုၤတမံၤလဲၣ်. လၢခံတၢ်ကတိၤဒ်အံၤ ကတိၤနီတဘျီတဂ့ၤ. စးထီၣ်ဖဲန့ၣ် နီၢ်ပၤမုၣ်အံၤ ဘၣ်ဃးဒီးစီၤကူၣ်သ့အဂ့ၢ်န့ၣ် ကတိၤဝဲတဘူၣ်လၢၤဘၣ်. စီၤကူၣ်သ့အံၤ စးထီၣ်လၢအဟဲက့ၤတုၤန့ၣ် ဟ့ၣ်လီၤအပှၤ 40 ဂၤလၢ လၢၢ်တၢ်မျၢ်တဖၣ်တဂၤတဖျၢၣ်ဒီး ဒ်သိးတစံးဘၣ်ပှၤနီတဂၤအဂီၢ်န့ၣ် မၢလိာ်ဝဲဒၣ်လီၤ. စီၤကူၣ်သ့အံၤ အိၣ်ဝဲကယံာ် 2 လါ, ဒီးစံးဘၣ်အပၢ်စီၤပၤလၢ ပၢ်ဧၢ, ယကလဲၤကဒီးဆူကီၢ်လၤသူကီၢ်တဘျီဒံးလီၤ. ဘၣ်ဆၣ်ပၢ်တခီစံးဘၣ်အီၤလၢ ဘၣ်လဲၤလၢၤတဂ့ၤ, ထဲနဟဲက့ၤစိာ်လၢၢ်တၢ်မျၢ်တဖၣ်အံၤ ပအီၣ်တလၢာ်လၢၤဘၣ်. အဃိဘၣ်လဲၤလၢၤတဂ့ၤ. ဘၣ်ဆၣ်စီၤကူၣ်သ့အံၤဃ့အပၢ်ခွဲးတုၤအန့ၣ်လီၤ. အဃိအပၢ်အံၤစံးဘၣ်အီၤလၢ ယတြီနၤမ့ၢ်တန့ၢ်အဃိလဲၤနဲလီၤ. ဘၣ်ဆၣ်ဖိခွါဧၢ, လဲၤလၢတၢ်ပလီၢ်သူၣ်ပလီၢ်သးနီၤ. စီၤကူၣ်သ့တဂၤ လၢပၢ်အံၤစံးဘၣ်အီၤဒ်သိးအံၤအဃိ အဝဲသးခုဝဲဒိၣ်မးလီၤ. အဝဲကိးထီၣ်ကဒီးအပှၤလၢအနာ်န့ၢ်ဘၣ်ဝဲအဂၤ 40 ဒီးကတဲာ်ကတီၤထီၣ်အသးလၢ ကလဲၤကဒီးဝဲဒၣ်တၢ်န့ၣ်လီၤ. ဆူကီၢ်လၤသူကီၢ်လၢဝ့ၢ်အညါပူၤတခီ, ပှၤတဖၣ်ကိးကလူကိးကလီ ဒီးအကလုၢ်သ့ၣ်တဖၣ် သိၣ်ထီၣ်ဝဲအါမးအဃိ, စီၤကူၣ်သ့အံၤ ကိးထီၣ်ပှၤခံဂၤဒီးပိာ်ထီၣ်လိာ်အခံဒီးလဲၤကွၢ်ဝဲဒၣ်လီၤ. ထံၣ်ဘၣ်ဝဲဒၣ်လၢကီၢ်လၤသူတဖၣ် ကွံာ်ထီၣ်ပယိၤမိၢ်ဖိတဘိဆူမူခိၣ်, ဒီးဖဲပယိၤမိၢ်ဖိအံၤလီၤတဲာ်ဆူတၢ်ဖီလာ်အခါ, အဝဲသ့ၣ်ကိးပသူဒီးနံၤကဝဲၤပျီကဒီးဝဲဒၣ်လီၤ. အဃိအဝဲသ့ၣ်ဒီးအသကိးသၢဂၤအံၤ လဲၤလီၤဆူကီၢ်လၤသူတဖၣ်အအိၣ်ဒီး ဃ့ပှ့ၤန့ၢ်ဝဲပယိၤမိၢ်ဖိတဘိန့ၣ်လီၤ. ကီၢ်လၤသူတဖၣ်ဆါန့ၢ်အီၤလၢအပှ့ၤဖးဒိၣ်လီၤ. ဘၣ်ဆၣ်စီၤကူၣ်သ့အံၤပှ့ၤဝဲဒီးက့ၤစိာ်ဝဲဆူကဘီအပူၤလီၤ. အဝဲသ့ၣ်တဖၣ်လၢပှ့ၤန့ၢ်ပယိၤမိၢ်ဖိအံၤအဃိ, ကပှ့ၤတၢ်ဆူညါအဂီၢ် ကျိၣ်စ့စှၤလီၤဝဲလၢအဝဲသ့ၣ်တဖၣ်အဂီၢ်လီၤ. မ့မ့ၢ်စီၤကူၣ်သ့တဂၤအံၤ ကွၢ်ပယိၤမိၢ်ဖိတဘိအံၤ သးကညီၤဘၣ်ဝဲလီၤ. လီၤဆီဒၣ်တၢ်လၢပယိၤသ့ၣ်တဖၣ်န့ၣ် အ့ၣ်ပှၤဖျါပှၤလီၤ. ခဲအံၤပယိၤမိၢ်ဖိအံၤ ပှၤကညီသ့ၣ်တဖၣ် မၤထဲအံၤထဲနုာ်ဘၣ်ဆၣ် တမၤဆၢက့ၤဝဲနီတဂၤဘၣ်လီၤ. စီၤကူၣ်သ့အံၤ မၤကဆှဲကဆှီပယိၤမိၢ်ဖိအံၤဝံၤဒီး ပာ်ဃာ်ဝဲလၢကဘီအဒၢပူၤလီၤ. တုၤလၢမုၢ်ဆ့ၣ်ထီၣ် အဝဲလဲၤအိးထီၣ်ပဲတြီ ဒီးထံၣ်ဝဲလၢပိာ်မုၣ်ဃံလၤလီၤအဲၣ်လီၤကွံဖိတဂၤ ကွၢ်အီၤလၢတၢ်နံၤကမှံဖိလီၤ. အဃိစီၤကူၣ်သ့တဂၤအသးဒ့ဒီလၢပယိၤမိၢ်ဖိဟါမၢ်ခဲအံၤ ဟဲအိၣ်ထီၣ်လၢပိာ်မုၣ်ဃံလၤဖိအဃိလီၤ. ဖဲန့ၣ်အဆၢကတီၢ် ပိာ်မုၣ်ဃံလၤဖိအံၤ ကတိၤတၢ်ဒီးစံးဝဲဒၣ်လၢ ဝဲၢ်ဖိဧၢ, ယစံးဘျုးနၤဒိၣ်ဒိၣ်အါအါလီၤ. မ့ၢ်လၢနမၤပူၤဖျဲးယၤလၢတၢ်သံအဃိလီၤ. ယၤအံၤ ယမ့ၢ်ပယိၤစီၤပၤအဖိမုၣ်ထဲတဂၤဧိၤလီၤ. ဖဲအပူၤကွံာ်အသီန့ၣ် ယဟဲထီၣ်ဆူပယိၤကီၢ်, ဒီးယဒုးတၢ်အီၣ်လၢတၢ်ဘူၣ်တၢ်ဘါအဂီၢ်လီၤ. ဖဲအခါန့ၣ် ပှၤကညီသ့ၣ်တဖၣ်ဖီၣ်ယၤဒီးမၤနၢၤမၤထါယၤလီၤ. ဘၣ်ဆၣ်လၢယဒုးတၢ်အီၣ်အဃိ ယတမၤဆၢက့ၤအဝဲသ့ၣ်နီတစဲးဘၣ်. မ့ၢ်လၢနဟဲပှ့ၤယၤအဃိ ယသးသမူအံၤ လီၤမၢ်ဝဲဒၣ်ဘၣ်, တလီၤမၢ်ဝဲဒၣ်ဘၣ်န့ၣ်လီၤ. စီၤကူၣ်သ့အံၤ စးထီၣ်လၢထံၣ်ဘၣ်ပယိၤမုၣ်ဖိအံၤန့ၣ် အဲၣ်ဘၣ်ဝဲဒိၣ်ဒိၣ်အါအါလီၤ. ဒ်န့ၣ်အသိး ပယိၤမုၣ်ဖိစ့ၢ်ကီးအဲၣ်ဘၣ်စီၤကူၣ်သ့လီၤ. အဃိပယိၤမုၣ်ဖိအံၤ ကိးဟးအီၣ် အိၣ်သကိးစီၤကူၣ်သ့ဆူအပၢ်ပယိၤစီၤပၤအနီၢ်လီၤ. ဒီးစီၤကူၣ်သ့တခီစံးဘၣ်ပယိၤမုၣ်ဖိလၢ နပၢ်ပယိၤစီၤပၤအနီၢ်န့ၣ်အိၣ်ဖဲလဲၣ်. ဒီးပယိၤမုၣ်ဖိအံၤစံးဘၣ်အီၤလၢ ပီၣ်လဲၣ်အဖီလာ်လီၤ. အဃိစီၤကူၣ်သ့ပျံၤထီၣ်တၢ်ဒီးစံးဝဲဒၣ် လၢမ့ၢ်အိၣ်လၢပီၣ်လဲၣ်အဖီလာ်ဒုး ပဝဲဒၣ်ပှၤကညီသ့ၣ်တဖၣ် ပလဲၤတသ့ဘၣ်. ပယိၤမုၣ်ဖိတခီစံးဘၣ်စီၤကူၣ်သ့လၢ ဘၣ်ကိၢ်တၢ်နီတမံၤတဂ့ၤ, ပိာ်ယခံ, နတဘၣ်ဒိဘၣ်ထံးဘၣ်နီတစဲးဘၣ်. စီၤကူးသ့အံၤ မ့ၢ်လၢအဲၣ်ဘၣ်ပယိၤမုၣ်ဖိအံၤအဃိ အၢၣ်လီၤဝဲလၢကလဲၤပိာ်ဟးအိၣ်သကိးဝဲဒၣ်လီၤ. ပယိၤမုၣ်ဖိအံၤ မၢစီၤကူးသ့အပှၤသ့ၣ်တဖၣ် နီၣ်ထီၣ်ကဘီဆူပီၣ်လဲၣ်ခၢၣ်သး, ဒီးမၢပှၤပာ်လီၤလၢာ် ဒီးစီၤကူးသ့အံၤ စံးဘၣ်အပှၤသ့ၣ်တဖၣ်လၢ ခိးယၤတုၤလၢယဟဲက့ၤတုၤဆူကဘီပူၤတက့ၢ်. ယဟဲက့ၤမ့ၢ်တတုၤ သုမ့ၢ်ဟးထီၣ်လၢတၢ်လီၢ်အံၤအဃိ ဘၣ်ဆ့လၢယအၢတဂ့ၤ. အခ့အပှၤ 40 ဂၤအံၤစံးဘၣ်အီၤလၢ မ့ၢ်, ကစၢ်စီၤပၤဖိ ပကခိးကွၢ်လၢ်နၤ တုၤနဟဲက့ၤတစုလီၤ. ဖဲအကတီၢ်န့ၣ် ပယိၤမုၣ်ဖိဒီးစီၤကူးသ့ခံဂၤအံၤ ဖီၣ်ထီၣ်အစုဒီးစံၣ်လီၤဆူပီၣ်လဲၣ်ပူၤလီၤ. အဝဲသ့ၣ်စံၣ်လီၤလၢပီၣ်လဲၣ်ပူၤဘၣ်ဆၣ်တဘၣ်စိာ်လၢထံနီတစဲးဘၣ်. တုၤအဝဲသ့ၣ်အခီၣ်ယီၢ်လီၤတၢ်လၢတၢ်ဖီလာ်ဒီး စီၤကူးသ့အံၤထံၣ်ဘၣ် နီၤဖးဒိၣ်တဖျၢၣ်ကပြုၢ်ကပြီၤဒိၣ်န့ၢ်ဒံးစီၤကူးသ့အပၢ်အနီၢ်သၢဆါညါလီၤ. အဃိစီၤကူးသ့အံၤ ကလဲၤနုာ်ဆူနီၢ်အညါပူၤ လဲၤဝဲတဘူးဘၣ်လီၤ. ဘၣ်ဆၣ်ပယိၤအဖိမုၣ်တခီဖီၣ်ဃာ်စီၤကူးသ့အစု ဒီးစံးဘၣ်စီၤကူးသ့လၢ ဘၣ်ကိၢ်တၢ်နီတမံၤတဂ့ၤ. ပှၤတမၤဆါဘၣ်နၤနီတဂၤဘၣ်. ယပၢ်အံၤမ့ၢ်စီၤပၤတဂၤလီၤ. ဒ်န့ၣ်အသိး အဖိမုၣ်ဖိအိၣ်ထဲယၤတဂၤလီၤ. ဟဲပကလဲၤနုာ်. မ့ၢ်လၢပယိၤမုၣ်ဖိအံၤကိးအီၤအဃိ အဝဲလဲၤပိာ်ဝဲဒၣ်အခံလီၤ. လဲၤတုၤဆူနီၢ်အညါပူၤဒီး ပယိၤမုၣ်ဖိအံၤ ဒုးသ့ၣ်ညါအပၢ်လၢစီၤကူးသ့အံၤ မ့ၢ်လၢအမၤပူၤဖျဲးအသးသမူဒီးပှ့ၤန့ၢ်အီၤအဃိလီၤ. အဃိပယိၤစီၤပၤအံၤ သုကျဲၤန့ၢ်စီၤကူးသ့လၢတၢ်လီၢ်တၢ်ကျဲလၢနီပူၤဒီးပာ်ဝဲဂ့ၤဂ့ၤဘၣ်ဘၣ်လီၤ. စီၤကူးသ့ဒီးပယိၤမုၣ်ဖိအံၤ စံၣ်လီၤလၢပီၣ်လဲၣ်ပူၤအိၣ်လံအသီ 30 လံ. တုၤခဲအံၤ တဟဲက့ၤပၢၢ်ထီၣ်ဒံးအဃိ အပှၤ 40 ဂၤအံၤ တၢၣ်ပီၣ်လိာ်အသးလၢကဟဲက့ၤလီၤ. ဘၣ်ဆၣ်လၢပှၤ 40 ဂၤအကျါ ပှၤအခိၣ်တဂၤစံးဘၣ်ဝဲသ့ၣ်လၢ ဒ်အမၢပခိးအီၤတုၤအဟဲက့ၤတစုန့ၣ် ပကခိးအီၤလီၤ. မ့ၢ်ဟဲက့ၤမ့ၢ်တထံၣ်ပှၤအဃိ ကမၤသံပှၤလီၤ. အဝဲမ့ၢ်စီၤပၤအဖိခွါအဃိလီၤ. စီၤကူးသ့အံၤ မ့ၢ်လၢပယိၤမုၣ်ဖိအံၤက့ၤကိးအိၣ်သကိးအီၤအဃိ လဲၤဟးအိၣ်သကိးဘၣ်ပယိၤစီၤပၤအဖိမုၣ်ဖိ ပှဲၤထီၣ်အသီ 30 တလါလံ, ဒီးအဝဲသ့ၣ်ခံဂၤအံၤသ့ၣ်ညါလီၤအဂ့ၢ်အကျိၤလံ. စီၤကူးသ့မ့ၢ်ပှၤတဂၤလၢအဒိၣ်ထီၣ်ဘၣ်ဖှီၣ်ဖှီၣ်ယာ်ယာ်, ဒီးမ့ၢ်ပှၤတဂၤလၢစီၤပၤလုၢ်ဖိန့ၢ်အီၤလီၤ. ဒ်န့ၣ်အသိး စီၤပၤအမါနီၢ်ပၤမုၣ်အံၤ အဲၣ်ဒိးစီၤကူးသ့ကကဲလၢအမါလီၤ. တၢ်သ့ၣ်တဖၣ်န့ၣ် စီၤကူးသ့ဒုးသ့ၣ်ညါပယိၤမုၣ်ဖိခဲလၢာ်လီၤ. ဒ်န့ၣ်အသိး စီၤကူးသ့တဂၤအံၤ ဟဲအိၣ်တၢ်အသီယံာ်တ့ၢ်လံတစဲးအဃိ မၢပယိၤမုၣ်ဖိအံၤ ဟဲဆှၢထီၣ်အီၤဆူကဘီအိၣ်တၢ်လီၢ်လီၤ. ဘၣ်ဆၣ်ပယိၤမုၣ်ဖိအံၤ တြီဃာ်အီၤတသီဝံၤတသီလီၤ. အဃိစီၤကူးသ့အံၤဟဲက့ၤတသ့ဘၣ် အဝဲသ့ၣ်ခံဂၤအံၤ တစဲးဘၣ်တစဲးအဲၣ်လိာ်အသးလံဒီး ကဲထီၣ်ဒီးတၢ်အဲၣ်တီလံလီၤ. လၢကဘီပူၤ ပှၤအဂၤ 40 အံၤ ကွၢ်လီၤအကစၢ်စီၤပၤဖိ စီၤကူးသ့အကျဲန့ၣ် အိၣ်လံ 39 သီလံ ကပှဲၤထီၣ်မးအသီ 40 လီၤ. ဒ်န့ၣ်အသိး လၢပှၤ 40 အကျါ ပှၤတနီၤနီၤစံးဝဲလၢ အဝဲသ့ၣ်ခံဂၤဖီၣ်လိာ်အစုဒီးစံၣ်လီၤလၢပီၣ်လဲၣ်ပူၤန့ၣ် ခဲအံၤကဲထီၣ်ညၣ်အဆၣ်လၢာ်လံ. တနီၤတခီစံးဝဲလၢ ပယိၤမုၣ်အီသံကွံာ်အီၤလံအဃိ ပကထုးထီၣ်ကွံာ်လၢာ်ဒီးပကက့ၤလီၤ. ပှၤအဂၤတဖၣ်စံးလၢဂ့ၤလီၤ. ဘၣ်ဆၣ် ပှၤအခိၣ်တဂၤစံးဝဲလၢ ခိးကွၢ်တနံၤအံၤ ထဲတသီဖိလီၤ. တနံၤအံၤမး မ့ၢ်တဟဲက့ၤပၢၢ်ထီၣ်ခဲမုၢ်ဆ့ၣ်န့ၣ် ပကက့ၤပဝဲဒၣ်လီၤ. ဖဲပှၤခိၣ်တဂၤအံၤ ကတိၤတၢ်ဝံၤန့ၣ် စီၤကူးသ့ဒီးပယိၤမုၣ်ဖိအံၤ ဟဲက့ၤထီၣ်လၢထံအကျါလံ. ဘၣ်ဆၣ်လီၤဆီဒၣ်တၢ် တဘၣ်စိာ်လၢထံနီတဂၤဘၣ်လီၤ. တုၤအဝဲသ့ၣ်ဟဲက့ၤထီၣ်တုၤဒီး ပယိၤမုၣ်ဖိအံၤစံးဘၣ် ပှၤအဂၤ 40 လၢ ကနီၣ်ထီၣ်ကဘီဆူပယိၤမုၣ်ဖိအကိာ်လီၤ. ဒီးဒ်အဝဲသ့ၣ်မၢဝဲအသိး ပှၤ 40 ဂၤအံၤမၤဝဲ, ဒီးနီၣ်ထီၣ်ကဘီဆူပယိၤမုၣ်ဖိအကိာ်လီၤ. တုၤဃီၤလၢပယိၤမုၣ်ဖိအကိာ်ဒီး ပယိၤမုၣ်ဖိအံၤ မၢပှၤအဂၤ 40 ယိးထီၣ်လၢာ်တၢ်မျၢ်တဖၣ်ဆူကဘီပူၤ တုၤကဘီအပှဲၤလီၤ. ဒီးအဝဲသ့ၣ်မၢပှၤဟဲက့ၤနီၣ်ထီၣ်ကဘီဆူစီၤကူးသ့အပၢ်အနီၢ်လီၤ. တုၤလၢ နီၢ်ဒီမၢပှၤအဂၤ 40 အံၤ ယိၤဒၢနုာ်လၢၢ်တဖၣ်ဆူနီၢ်ပူၤလီၤ. စီၤပၤတခီ ဖိခွါတဂၤအံၤ ဟဲက့ၤတုၤဝဲဂ့ၤဂ့ၤဘၣ်ဘၣ်အဃိ သးခုဝဲဒိၣ်ဒိၣ်အါအါလီၤ. မ့မ့ၢ်စီၤပၤအမါနီၢ်ပၤမုၣ်တခီ ကတိၤထီၣ်တၢ်ကသွံကသွါလၢ ပဆိကမိၣ်လၢ ကမၤလၢပဖိမးလီၤ. ခဲအံၤဟဲက့ၤကိးမနုၤမုၣ်တဂၤလဲၣ်. နီၢ်ပၤမုၣ်အံၤ စံးကတိၤဝဲခဲအံၤခဲအံၤအဃိ ပယိၤမုၣ်ဖိအံၤနၢ်ဟူဝဲလီၤ. ဘၣ်ဆၣ်ဝံသးစူၤဝဲဒၣ်လီၤ. လၢခံအဘျီအါထီၣ်အဃိ ပယိၤမုၣ်ဖိအံၤတူၢ်ဝဲတကဲ အသးဟဲဖျိထီၣ်ဒိၣ်ဒိၣ်ကလဲာ်အဃိ ပျိာ်လဲလိာ်အသးလၢပယိၤမုၣ်ဖးဒိၣ်တဘိဒီး ကမၢထီၣ်တၢ်ထူးတၢ်တီၤတဖၣ်ခဲလၢာ်ဒီး အမဲာ်ဖးဒိၣ်အံၤ ဘံထီၣ်စီၤကူာ်သ့ဒီးက့ၤလီၤဆူထံကျါ ဒီးဟါမၢ်ကွံာ်ဝဲဒၣ်လီၤ. တၢ်တဲပူဝဲအံၤ ကတၢၢ်ဝဲဒၣ်ဖဲအံၤလီၤ. ဒီပုၢ်ဝဲၢ်သုကနၣ်မ့ၢ်မုာ်ဒီး သုကဟ့ၣ်ဝဲဒၣ် like, share ဒီး subscribe စ့ၢ်ကီးဒီး YouTube channel ဖီလာ်န့ၣ်တက့ၢ်.